ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤ အဝဲတၢ်ဂ့ၢ်လၢပကဒုးသ့ၣ်ညါသု ဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးတၢ်သးခုအကစီၣ်လီၤ. ဘၣ်မနုၤလဲၣ် သုးက့ဃုဟီၣ်ကဝီၤ ကၠၤအ့စ့ကၠံ အဝဲန့ၣ်ဒီးပယီၤသုးကလၢၤလၢအအိၣ်ဝဲဒၣ်ကွံလၢၢ်တၢတဖျၢၣ်န့ၣ် KNLA ဒီးသုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ကွံာ်ဝဲ, ဒီးဖီၣ်န့ၢ်ဝဲဒၣ်ပယီၤ 17 ဂၤ, ဒီးမၤန့ၢ်ဝဲဒၣ်ကျိန့ၣ်ဒီး 43 ခိၣ် ဒီးအချံအသၣ်သ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. အဝဲအံၤဘၣ်ဃးဒီးလၢ KNLA သုးရ့ၣ် 18 အဝဲသုးက့ဃုသုးရ့ၣ် 18 အဝဲသ့ၣ်ထီၣ်ဒီးမၤန့ၢ်ဝဲဒၣ်ပယီၤသုးကလၢၤလၢအအိၣ်ဝဲဒၣ်ကွံလၢၢ်တၢ, ဘၣ်မနုၤတၢ်ကစီၣ်န့ၣ် ယမၤန့ၢ်လၢ ယအိၣ်န့ၣ်ဒီး လၢမနၤဂ့ၤဒ် ဘၣ်ဆၣ်ဒီးခီဖျိလၢတၢ်ဂ့ၢ်တၢ်ကျိၤ ဒီးတၢ်ဂီၤတၢ်ဖှီၣ် ယတထံၣ်တၢ်လီၤတံၢ်လီၤဆဲးဘၣ်အဃိန့ၣ်ဒီး ယတပာ်ဖျါထီၣ်ဒံးဘၣ်. ဒီးတကတီၢ်ညါန့ၣ်ဒီး နမ့ၢ်ကွၢ်ဒၣ်လၢတၢ်ကစီၣ်ပူၤန့ၣ်ဒီး လီၤဝဲဒၣ်အါမး အဃိန့ၣ်ဒီး ယအဲၣ်ဒိးတဲပၠးသု အဲၣ်ဒိးဒုးနၢ်ဟူသုဘၣ်ဃးဒီးလၢ တၢ်ကစီၣ်လၢပမၤန့ၢ်အီၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၤ အဝဲဘၣ်ဃးဒီးလၢ ကညီကီၢ်စဲၣ်နီၤ ဘၣ်ဃးကၠၤအ့စ့ကၠံအဝ့ၢ် ဒီးလၢမ့ၢ်ဝဲဒၣ် ကၠဲးဒိးမၠိၣ်နီၤ အဝဲဘၣ်ဃးဒီးလၢသုးကီၣ်ကးသုးကလၢၤ ပှၤလၢပၢဆူၣ်ပၢစိးတၢ်သုးကလၢၤလၢ ခမရ 336 နီၤ လၢအိၣ်ဝဲဒၣ်လၢကွံလၢၢ်တၢနီၤ အသုးကလၢၤန့ၣ်နီၤ KNLA ဒီးသုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ကွံာ်ဝဲဒၣ်နီၤ အဝဲဘၣ်ဃးဒီးလၢ သုးခိၣ်ပှၤဘၣ်မူဘၣ်ဒါတဂၤ တဲပၠးဝဲဒၣ်တၢ်ကစီၣ်ဖိန့ၣ်လီၤ. ဒီးလၢ ပှၤထီၣ်မၤန့ၢ်ဝဲဒၣ်တဘျီန့ၣ်နီၤ ဘၣ်ဃးဒီးလၢ ပှၤတီခိၣ်ရိၣ်မဲလၢ သုးရ့ၣ် 18 ပၤန့ၣ်နီၤ လၢမ့ၢ်ဝဲဒၣ်သုးခိၣ်ကၠီယဲၢ်နီၤ အဝဲထီၣ်တီခိၣ်ရိၣ်မဲဝဲဒၣ် ဘၣ်ဃးဒီးလၢတၢ်ထီၣ်မၤန့ၢ်ဝဲဒၣ် ပယီၤသုးကလၢၤလၢအိၣ်ဝဲဒၣ်ကွံလၢၢ်တၢ ဒီး အဝဲထီၣ်မၤန့ၢ်ဝဲဒၣ်တမ့ၢ်ဖဲ 26 သီတနံၤဘၣ်နီၤ ထီၣ်မၤန့ၢ်ဝဲဒၣ်လၢ 25 သီတနံၤလံနီၤ အဝဲဘၣ်ဃးဒီးလၢ ဖဲလၢလါအီးကထိဘၢၣ် 25 သီနီၤ ဟါလီၤခီဆၢကတီၢ်န့ၣ်နီၤ ကွံလၢၢ်တၢ ပယီၤသုးကလၢၤန့ၣ်နီၤ တၢ်ထီၣ်ခးဒီးတၢ်မၤန့ၢ်ကွံာ်ဝဲဒၣ် ဒီးတၢ်ဖီၣ်န့ၢ်ဝဲဒၣ်အပယီၤသုးန့ၣ်ဒီး 17 ဂၤ ဒီးကျိချံပှၤသၣ် ဒီးကျိ RPG သ့ၣ်တဖၣ် ဒီးစဲးလး ဒီးတၢ်စုကဝဲၤခဲလၢာ်ခဲဆ့တၢ်ပာ်ဖှိၣ်န့ၣ်နီၤ အိၣ်ဝဲဒၣ် 43 ခိၣ် အပယီၤန့ၣ်ဒီးအပှၤနီၣ်ဂံၢ်ဖးအါဖိညါနီၤ နမ့ၢ်လဲၤကွၢ်လၢ ခေတ်သစ် Media န့ၣ် အဝဲသ့ၣ် လၢဖဲလၢ 26 သီတနံၤ အဝဲသ့ၣ်ပာ်ဖျါဒၣ်ပယီၤတၢ်သံတၢ်ပှၢ်န့ၣ်ဒီး ဖဲလၢကၠၤအ့စ့ကၠံ အဟီၣ်ကဝီၤ မၠၣ်ဝတံၤ သုးက့ဃုတကပၤန့ၣ်နီၤ အပယီၤန့ၣ်ဒီးသံဝဲဒၣ်အဂၤ 30 တၢ်ဖီၣ်န့ၢ်ဝဲဒၣ် 17 ဂၤ ယဆိကမိၣ်ဒီး တၢ်သံတၢ်ပှၢ်တကအိၣ်ဝဲဒၣ်ဒီဒူၣ်နီၤ ဘၣ်ဆၣ်ဒီးအဝဲဖဲအီၤဒီး တၢ်သံတၢ်ပှၢ်သ့ၣ်တဖၣ် ပယီၤတၢ်သံတၢ်ပှၢ်အိၣ်ဆံးအါဆံးအါန့ၣ်ဒီး တၢ်တပာ်ဖျါဘၣ် မ့ၢ်သံဆံးအါဘၣ်ဒိဆံးအါနီၤ အဃိန့ၣ်ဒီး အဝဲပာ်ဖျါထီၣ်ဝဲဒၣ်ထဲလီၤလၢ တၢ်ဖီၣ်န့ၢ်အဝဲသ့ၣ် 17 ဂၤ ဘၣ်မနုၤဒီးပယီၤသ့ၣ်တဖၣ်န့ၣ်ဒီး တကတီၢ်ညါန့ၣ်ဒီး အဝဲသ့ၣ်န့ၣ်ဒီး အသူၣ်သဟီၣ်သးသဟီၣ်တအိၣ်လၢၤဘၣ်. ထဲန့ၣ်မ့ၢ်နၢ်ဟူကျိပိၢ်သီၣ်ထံၣ်ကထံၣ်န့ၣ် အဝဲသ့ၣ်ဘၣ်သးဟ့ၣ်က့ၤအစုခဲလၢာ် အဃိန့ၣ်ဒီး ပှၤဖီၣ်န့ၢ်အဝဲသ့ၣ် 17 ဂၤ ကျိဒၣ် 43 ခိၣ်န့ၣ်ဒီး အဝဲပှၤကညီ 17 ဂၤဒီး တမ့ၢ်အလီၢ်ဘၣ်မးနီၤ အဝဲတၢ်သံတၢ်ပှၢ်ဒီး ကအိၣ်ဝဲဒၣ်ဒီဒူၣ်ဒီဂီၢ်လီၤ. နာ်က့ တၢ်ကစီၣ်တပာ်ဖျါအဃိန့ၣ်ဒီး ပတဲပၠးသုတသ့ယံၤဘၣ်မးနီၤ. အဝဲဘၣ်ဃးဒီးလၢကညီဒီကလုာ် အဝဲ အတၢ်ပၢဟီၣ်ကဝီၤပူၤနီၤ KNU သုးက့ဃု တၢ်ပၢ အဝဲလၢမ့ၢ်ဒူပျၢ်ယၤကီၢ်ရ့ၣ် လၢကၠၤအ့စ့ကၠံ လၢ ဟီသယီ ဟီသယီ အဝဲထံကျိကၢၢ်န့ၣ် အပယီၤသုးကီၣ်ကးအသုးကလၢၤ တဖျၢၣ်နီၤ အဝဲလၢအိၣ်ဆီလီၤသးဖဲန့ၣ်တဖျၢၣ်န့ၣ်နီၤ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ်ဒီး ဖဲလၢ လါအီးကထိဘၢၣ် 25 သီနီၤ အဝဲဟါလီၤခီဆၢကတီၢ်န့ၣ် တၢ်ထီၣ်ဒုးဒီးမၤန့ၢ်ကွံာ်ဝဲဒၣ် ဖဲလၢတၢ်ထီၣ်ဒုးမၤန့ၢ်ကွံာ်ဝဲဒၣ်အဝံၤလီၢ်ခံန့ၣ်နီၤ ပယီၤသုးကဘီယူၤသ့ၣ်တဖၣ်န့ၣ်ဒီး ဟဲခးလီၤဒၣ်ဖဲလၢတၢ်ကပိာ်ကပၤဖဲန့ၣ် အဝဲအီၤဒုးဒီး အတၢ်ခးလီၤဒၣ်ဖဲန့ၣ်အီၤဒုး ဖဲသုးကလၢၤအလီၢ်သ့ၣ်မနၤနီၤ ဘၣ်ဆၣ်ဒီးအဝဲအီၤဒုး မ့မ့ၢ်လၢသုးမုၢ်ဒိၣ်တပၤန့ၣ်ဒီး တၢ်ဘၣ်ဒိဘၣ်ထံးတၢ်မနုၤမးတအိၣ်ဘၣ်နီၤ အဝဲဘၣ်ဃးဒီးလၢ တၢ်ကစီၣ်ပာ်ဖျါထီၣ်ဝဲ အဝဲဘၣ်ဃးဒီးလၢ တောင်ကလေးအုပ်စုနီၤ အဝဲဘၣ်ဃးဒီးလၢ ဟီကဒါ ဟီကဒါ ကျေးရွာနီၤ အဝဲဘၣ်ဃးဒီး ကွံလၢၢ်တၢ အဝဲပယီၤသုးကလၢၤန့ၣ်နီၤ တၢ်ထီၣ်ဒုးဝံၤအလီၢ်ခံနီၤ အဝဲန့ၣ်ဒီး ပယီၤသုးကဘီယူၤန့ၣ်ဒီး ဟဲက့ၤတပျၢထံလီၤဒၣ် ပယီၤကဘီယူၤဟဲပှဲၤဘ့ၣ်လဲၣ် တၢ်တသ့ၣ်ညါလီၤတံၢ်ဘၣ် ဒီးအခးဒၣ်ဘၣ်သဝီပှဲၤဖျၢၣ်လဲၣ်န့ၣ်ဒီး တၢ်တသ့ၣ်ညါလီၤတံၢ်ဒံးဘၣ်န့ၣ်နီၤ အဝဲ ဘၣ်ဃးဒီးလၢ KNLA နီၤ ပှၤဘၣ်မူဘၣ်ဒါ လၢသ့ၣ်ညါထွဲတၢ်ဂ့ၢ်တၢ်ကျိၤတဂၤ ပာ်ဖျါထီၣ်ဃုာ်ဝဲဒၣ်န့ၣ်လီၤ. ဒီး ဖဲလၢ ကၠၤအ့စ့ကၠံနီၤ အဝဲ လီၤန့ၣ် ကၠဲဒိၣ်မ့ၣ် ကပၤန့ၣ်နီၤ အဝဲဘၣ်ဃးဒီးသုးကီၣ်ကး သုးသ့ၣ်တဖၣ်န့ၣ်ဒီး အဝဲသ့ၣ် ဟဲနီၤ တကတီၢ်ညါန့ၣ်ဒီး အဝဲသ့ၣ်အီၤဒုး ခီဖျိလၢအသုးကလၢၤန့ၣ်ဒီး လီၤဝဲဒၣ်တဖျၢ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 ၣ်, ဒီးတကတီၢ်ညါန့ၣ်ဒီး သုးမုၢ်ဒိၣ်သ့ၣ်တဖၣ်န့ၣ်အီၤဒုး တလါန့ၣ် တဖျၢၣ်ခံဖျၢၣ်န့ၣ်ဒီး အဝဲသ့ၣ် ကမၤဝဲတုၤလၢအန့ၣ်လီၤမ့ၢ်နီၤ. အဝဲသုးကလၢၤသ့ၣ်တဖၣ်န့ၣ်အီၤဒုး ပယီၤသ့ၣ်တဖၣ်န့ၣ် ကဆီၣ်ဖျိးဝဲဒၣ်သုးက့ဃုန့ၣ်ဒီး လၢပယီၤသုးကလၢၤန့ၣ် သုတအိၣ်လၢၤတဂ့ၤ. အဝဲသ့ၣ်အီၤဒုးအိၣ်ဒီးတၢ်ရဲၣ်တၢ်ကျဲၤ ဒိၣ်ဒိၣ်မုၢ်မုၢ်လၢ ကကျဲးစၢးလၢအဂ့ၤကတၢၢ်လီၤ. အဝဲသုးမုၢ်ဒိၣ်န့ၣ်ဒီး တၢ်အဲၣ်တၢ်ကွံတၢ်ဃူတၢ်ဖိးအိၣ်လံနီၤ. တၢ်အဲၣ်တၢ်ကွံတၢ်ဃူတၢ်ဖိးတအိၣ်ဘၣ်န့ၣ် မ့ၢ်ဒၣ်ပှၤကညီလၢကမျၢၢ်ထံဖိကီၢ်ဖိသ့ၣ်တဖၣ် လၢ နၤပဲာ်ထံနၤဖး ယၤပဲာ်ထံနၤဖး, နၤထံၣ်လၢအဂ့ၤ ယၤထံၣ်လၢအဂ့ၤ, နၤထံၣ်လၢနမၤ ယၤထံၣ်လၢယမၤနီၤ. အဝဲဒုးတၢ်ပာ်သးသုတအိၣ်ယဲန့ၣ်တဂ့ၤ. သုးမုၢ်ဒိၣ်န့ၣ်ဒီး အဝဲသ့ၣ် အိၣ်လၢတၢ်မဲာ်ညါန့ၣ်ဒီး အဝဲသ့ၣ်တၢ်ဖီၣ်လီၤစု တၢ်မၤသကိးတၢ်န့ၣ် လၢတၢ်သးဖျၢၣ်ဃီန့ၣ်အိၣ်နီၤ. ဘၣ်ဆၣ်ဒီးနီၤ အဝဲကမျၢၢ်ထံဖိကီၢ်ဖိလၢ အတသ့ၣ်ညါထွဲတၢ်ခဲလၢာ်သ့ၣ်တဖၣ်န့ၣ်ဒီး အဝဲသ့ၣ်အီၤဒုး နၤယူၢ်တခီတၢၤ ယၤယူၢ်တခီတၢၤ, နၤထံၣ်လၢအဂ့ၤ ယၤထံၣ်လၢအဂ့ၤ, အဝဲအီၤဒုး တၢ်သ့ၣ်တဖၣ်န့ၣ် ဒုးအိၣ်ထီၣ်တၢ်ဖုၣ်ထံဖုၣ်ထီ လၢတၢ်သ့ၣ်တဖၣ်န့ၣ်အဃိန့ၣ် အဝဲဒုးစှၤလီၤဝဲဒၣ်သုးမုၢ်ဒိၣ်သ့ၣ်တဖၣ် သူၣ်ထီၣ်သးထီၣ်သ့စ့ၢ်ကီးဝဲဒၣ်နီၤ. အဝဲအံၤဘၣ်ဃးဒီးလၢ တၢ်လၢအကဲထီၣ်သးနီၤ လၢတကတီၢ်ခဲအံၤနီၤ ဘၣ်ဃးဒီးလၢအဝဲစ့ၢ်ကီးနီၤ ကၠၤအ့စ့ကၠံနီၤ အဝဲလၢ ပယီၤကဘီယူၤသ့ၣ်တဖၣ်န့ၣ်ဒီး ဟဲတၢၤလီၤဒၣ်န့ၣ်ဒီး ဖဲလၢ ဟဲမဟါကတနံၤန့ၣ် ဟဲတၢၤလီၤဒၣ်သၢဘျီညါမ့ၢ်နီၤ ဘၣ်ဃးဒီးလၢ အဝဲ ဖဲလၢတၢ်ထီၣ်မၤန့ၢ်ကွံာ်ဝဲဒၣ်အဝဲသ့ၣ် လၢ ကွံလၢတၢ်ပယီၤသုးကလၢၤဝံၤလီၢ်ခံနီၤ ပယီၤသ့ၣ်တဖၣ်န့ၣ် အဝဲသ့ၣ်အီၤဒုး ဒ်အဝဲသ့ၣ်မၤညီနုၢ်ဝဲအသိးလီၤ. ဘၣ်ဆၣ်ဒီး တၢ်ထီၣ်ဒုးတဘျီညါန့ၣ်ဒီး အဝဲသုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ဝဲဒၣ်ချ့ချ့ဖိ မၤဒၣ်ဂ့ၤဂ့ၤဘၣ်ဘၣ်သ့သ့ဘၣ်ဘၣ်အဃိန့ၣ်နီၤ အဝဲထီၣ်ဒုးဝဲဒၣ်မၤန့ၢ်ဝဲဒၣ်ဝံၤခဲလၢာ်မးဒီး ပယီၤကဘီယူၤန့ၣ်ဒီး ဟဲအုးလၢလီၢ်ခံ ဘၣ်မနုၤလဲၣ် အဝဲသ့ၣ်န့ၣ်ဒီး တၢ်ထီၣ်ဒုးတဘျီညါန့ၣ် မ့ၢ်တၢ်ထီၣ်ဒုးလၢအချ့လီၤ ဘၣ်မနုၤ ပယီၤသ့ၣ်တဖၣ်န့ၣ်ဒီး 17 ဂၤန့ၣ်ဒီး တအဲၣ်ဒိးခးပိၢ်ကျိ တအဲၣ်ဒိးမၤသီၣ်မၤသဲအကျိဘၣ် အဝဲသ့ၣ်အဲၣ်ဒိးဟ့ၣ်က့ၤတၢ်ဆူ ဒီးအဲၣ်ဒိးဟဲက့ၤဟ့ၣ်လီၤက့ၤသးလၢသုးမုၢ်ဒိၣ်သ့ၣ်တဖၣ်အအိၣ် အဝဲဒုးသုးခိၣ်သုးနၢ်နီၤ ဘၣ်မနုၤလဲၣ် စခါဖးဒိၣ်ဒီဖျၢၣ်ညါမ့ၢ်နီၤ အဃိန့ၣ်ဒီး အဝဲ သုးခိၣ်သုးနၢ်ဒိၣ်ထီသ့ၣ်တဖၣ်ကပာ်စ့ၢ်ကီးတၢ်ဒီဒူၣ်ဒီဂီၢ်မ့ၢ်နီၤ အဃိန့ၣ် အဝဲတၢ်လၢပအဲၣ်ဒိးတဲပၠးသုဒုးနၢ်ဟူသု ဘၣ်ဃးဒီးလၢ ကၠၤအ့စ့ကၠံ ကွံလၢတၢ်ပယီၤသုးကလၢၤ ဒီးလၢမ့ၢ်ဝဲဒၣ် KNLA သုးရ့ၣ် 18 ဒီးသုးပာ်ဖှိၣ်သ့ၣ်တဖၣ်န့ၣ်ဒီး ထီၣ်ဆီၣ်တဘှံးကွံာ်ဝဲ မၤန့ၢ်ကွံာ်ဝဲ ဒီးတၢ်စုကဝဲၤကျိချံပှၤသၣ်သ့ၣ်တဖၣ်န့ၣ်ဒီး တၢ်မၤန့ၢ်စ့ၢ်ကီးဝဲဒၣ်အါအါဂီၢ်ဂီၢ် ဒီဒူၣ်ဒီထၢ လၢ အဝဲန့ၣ်ဒီး မ့တမ့ၢ်လၢတၢ်သးတဖျၢၣ်ဃီဘၣ်န့ၣ်နီၤ အဝဲနကမၤနၢၤတၢ်န့ၣ်ဒီး တမ့ၢ်တၢ်ညီဘၣ်. အဝဲန့ၣ်ဒီး သုးကီကလုာ်ဒဲး သုးကိးဖုဒဲး ကဖီၣ်စုကဝဲၤကိးဖုဒဲးန့ၣ်ဒီး အဝဲသ့ၣ် လၢတၢ်သးတဖျၢၣ်ဃီပူၤ ပာ်ဖှိၣ်ထီၣ်သးမၤသကိးတၢ် ပသုတအိၣ်ဒီးတၢ်ထံၣ်ဖုနုၢ်ဖုထီ လၢန့ၣ်တဖုမၤ လၢအံၤတဖုမၤ အဝဲပတၢ်ထံၣ်ဖုထံဖုထီမ့ၢ်အိၣ်ယဲန့ၣ်န့ၣ်ဒီး ပတၢ်မၤနၢၤတအိၣ်ဘၣ်နီၤ. အဝဲအဲၣ်ဒိးတဲပၠးသု အဲၣ်ဒိးဒုးနၢ်ဟူသု ဒီးတၢ်ကစီၣ်တနံၤညါန့ၣ်ဒီး မ့ၢ်ဒၣ်ပှဲၤလီၤ. အဝဲသုကနၣ်မ့ၢ်ဝံၤ အဝဲမ့ၢ်တၢ်သးခုကစီၣ်လီၤ. ကနၣ်ဝံၤဒိကနၣ်စ့ၢ်ကီးပှၤလၢသုခိၣ်သုဃၢၤ ကွဲးလီၤ comment ဆၢဂ့ၤဆၢဝါက့ၤသုးမုၢ်ဒိၣ်သ့ၣ်တဖၣ်လၢအဝဲသ့ၣ်အိၣ်ဒီးတၢ်မၤနၢၤ ဒီးဆီၣ်ထွဲမၤစၢၤသုးမုၢ်ဒိၣ်သ့ၣ်တဖၣ် လၢသုလီၢ်သုကျဲသုသနၢၣ်ဒၣ်ဝဲ တၢ်ဟ့ၣ်ဂံၢ်ဘါ တၢ်ဆီၣ်ထွဲမၤစၢၤကျိၣ်စ့တၢ်ထုကဖၣ် နၤလၢနလီၢ်ယၤလၢလီၢ် နၤလၢနတၢ်စူၢ်တၢ်နာ် ယၤလၢယတၢ်စူၢ်တၢ်နာ်သ့ၣ်တဖၣ် ကျဲးစၢးလၢအဂ့ၤကတၢၢ်န့ၣ်လီၤ. အဝဲအံၤအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဂၤဒဲး အဝဲမ့ၢ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.